Guys, တနံၤညါအံၤန့ၣ် ပဟဲဟးလၢပီၣ်လဲၣ်ပူၤ လၢနံၤတံၢ် ဟဲလၢပီၣ်လဲၣ်ပူၤ ဟဲဒီသကိးတဂၤခံ ဟဲဒီသကိးလွံၢ်ဂၤလီၤ. န့ၣ်ပဟဲတုၤလံ ယလၢယမိၢ်ပၢ်ခီၣ်ထံးလီၤန့ၣ် ယလဲၤလၢခီၣ် တကျိအံၤန့ၣ် ဖိလိာ်ကျိနီၤ, ဖိလိာ်ကျိ, န့ၣ်ဖိလိာ်ကျိအကွၢ်ခံမး, ဖိလိာ်ကျိအကွၢ်ခံန့ၣ်အိၣ်လၢပီၣ်လဲၣ်ပူၤ. ယဘၣ်ဂာ်ထံ မုၢ်တံၢ်တၢ် ခဲနီၤ ကဒိပယၤန့ၣ်သ့ၣ်ရှုခ့နီၤ လံ တယုၢ်ပှၤကိးသီၣ်ဒီဒူၣ် တန့ၣ်န့ၣ် လၢပှၤဃ့လၢညါက့ၤ ယွၤခီၣ်တပျၢ်လီၤန့ၣ်တဖျါဘၣ်. တၢ်လူၢ်ဖျါလံလူၢ်န့ၣ် ပကိးလၢမိၢ်ဂံၢ်ကၠိနီၤ, မိၢ်ဂံၢ်ကၠိ, မ့ၢ်လၢပဟဲအိၣ်ခဲအံၤတဖျၢၣ်န့ၣ် ပကိးလၢအံသၣ်ကၠိ, အံသၣ်ကၠိ. အံသၣ်ကၠိတဖျၢၣ်န့ၣ် ပဟဲဟးဝဲဒၣ်လၢနီၢ်ခါယၤကျါ, နီၢ်ခါယဂ့ၤညါ, လီၤဂာ်လၢဆိလၢ်န့ၣ်, လၢဒီဘ့ၣ်ဒဲး အလီၤဘီလၢကၠီဒီး ခဲခဲန့ၣ် ကဲဝဲ ပဟဲလၢပီၣ်လဲၣ်ပူၤန့ၣ် ပဟဲအီၣ်တၢ်န့ၣ်စဲးခံ, လၢစဲးခံအဃိသတးန့ၣ် တၢ်ကိၢ်လံမး, တၢ်ကိၢ်အဃိသတးန့ၣ် ပဒိတၢ်ဂီၤန့ၣ် အစံးပံးအါဘၣ်, ဘၣ်ဒီးပဟဲ ပလဲၤဟးလၢ ဝဲဒၣ်လၢ ပ့လ့ပူၤနီၤ, ပဘၣ်လဲၤအိၣ်တစဲးဖိမး, လဲၤမ့ၢ်တုၤမး ပဒိပၠးသုမး, ပကိးလၢ ပ့လ့ပူၤ ပီၣ်လဲၣ်ပူၤ အိၣ်ခံတီၤမး. အံၤန့ၣ်ပလဲၤကတုၤလီၤ, ကတုၤလီၤ ကကွၢ်စီကွၢ်နီၤ. တုၤလံနီၤ, အံၤန့ၣ်လၢပ့လ့ပူၤနီၤ, ပ့လ့ပူၤတကပၤ ပကဘၣ် ပဟဲတုၤဆိလၢ ပီၣ်လဲၣ်ပူၤဝံၤမး ဘၣ်ဟဲလၢပ့လ့ပူၤန့ၣ် ပကလဲၤဟးဃုာ်ဒီးဖျိလၢ အကိးဝဲယွၤဆၢၣ်ပူၤဧါ, လၢညါက့ၤယွၤဆၢၣ်ပူၤန့ၣ် အကဲထံကျိလီၤနီၤ, ကဲလၢထံကျိလီၤမးဒီး ထံဟဲယွၤလီၤမးမးဒီး ဆၢၣ်ပူၤန့ၣ်လီၤဂာ်ဒ်သိးဆၢၣ်လီၤမး, န့ၣ်ပသးပကလဲၤဟးအဃိသတးန့ၣ် ပဘၣ်လဲၤဃုဒံး ပတဟဲဘၣ်နီတဘျီဘၣ်, ပဟဲကးကျဲဖဲမုၢ်ကၢၤလီၤ လံ, နုာ်လီၤလံ, လၢ ကစၢၢ်လီၤလံဘၣ်, ပ့လ့ပူၤန့ၣ် တၢ်ပျီဆံးန့ၣ်ဒံးပီၣ်လဲၣ်တကဲးလီၤ, မုၢ်ညါဒဲး တၢ်ဒီခိၣ်န့ၣ်, တၢ်ဒီခိၣ်ဘၣ်လဲၤထီၣ်ဟးစၢ်လၢတၢ်ဒီခိၣ်ကဲး. ခဲန့ၣ်ဟဲထီၣ်လၢတုၤလၢဒီခိၣ်ရံၣ်မတံ, ယကွၢ်လီၤတၢ်လၢ view လံန့ၣ်, မုၢ်သပှၢ်လီၤဝဲဒၣ် တယံာ်ဘၣ်န့ၣ် ပကညီအထံကီၢ်မ့ၢ်န့ၢ်ဘၣ်န့ၣ် ပကဟဲတ့ထီၣ်ဝဲဒၣ် တၢ်ကွၢ်ကီအလီၢ်မး တုၤဒၣ်လဲာ်လၢ ထံကီၢ်ဂၤန့ၣ် မိၢ်သးဟဲ မိၢ်သးဟဲကွၢ်ကီမး, တၢ်လီၢ်ကျဲအံၤ လၢကညီကီၢ်န့ၣ် အမံၤဒိၣ်လံမး လၢကီၢ်သူလ့ၤပူၤန့ၣ် ဟးပယီၤယဲ ပှၤလီၤအိၣ်ဒီးလၢ ပကယက့ၤလီၤလၢယသကိးလံ, ယ စ့ၢ်ကီးလံန့ၣ် ယကက့ၤလီၤလၢအအိၣ်, ကဲယဟဲထီၣ်ဒီး ယဟဲထီၣ်လၢတၢ်ဒီခိၣ်မးလံ, ဒီခိၣ်ဆှးလီၤန့ၣ် လၢညါအိၣ် selfie လၢ selfie တဂၤလီၤ, အ camera ဒိၣ်ဘၣ်, camera မ့ၢ်ဒိၣ်ဘၣ် အဆီလၢလၢအခိၣ်လီၤ, ယဝဲဒ် ယဝဲဒ် ကျိၤဘၣ်နတၢ်လီၤ, နတၢ်လီၤ, နဟဲပျီယၤ, နဟဲဆိကတၢၢ်တၢ်ခိၣ်ယဲလီၤမး, နဟဲဘၣ်တဘျုးဘျီလၢ်, ဖဲယဲ, တဘျုးဘျီလီၤ, ဖဲအံၤဒီး ပ့လ့ပူၤဒီးပီၣ်လိၣ်န့ၣ်မ့ၢ်ဘၣ်နၤဖဲလဲၣ်ခါလီၤ. မ့ၢ်လၢပီၣ်လိၣ်ဘၣ်, ပီၣ်လိၣ်ဘၣ် မၤသးလီၤဂာ်နကသါနံၣ်ဝ့ဒိၣ်က့ၤ အဝဲဆှံ လဲၤက့ၤမး, ဖဲမ့ၢ်က့ၤ ယလဲၤထီၣ်လၢလၢလံဖဲန့ၣ်, ဘၣ်တဒီခိၣ်, ယၤဒ်ယဟဲမုာ်ခဲလၢာ်လီၤ, မုာ်ဘၣ်ယၤခံခါလၢာ်လီၤ, စူၢ်ခဲလၢတပၤန့ၣ် တၢ်ပျီအံၤနာ်က့သ့ၣ်, ယကွၢ်ပှၤကၠိရိခါ ယကွၢ်သ့ၣ်မဲထီၣ်တကွဲးတကွဲး ကွၢ်ဖးဂ့ၤဖးမ့ၢ်ယီၤ, နီၢ်ဝဲ selfie နီၤ selfie တဂၤလီၤ. နီၢ်ခဲခဲအံၤန့ၣ် ပကၤထီၣ်ဆ့ကညီလံ, ဆ့ကညီဖးလံဒံး, ကဆ့ကညီပဒိတၢ်ဂီၤ, ပကဒိတၢ်ဂီၤ ပကဒိတၢ်ဂီၤမူ, ပယီၤ ဆ့ကလီၤတံၢ်ဒံး ဂီၤဖိ. ဒီးဆ့ကညီသီတစိၤလံ, ပကၤဝဲဒၣ်အပုၢ်ခွါဒီးမ့ၢ်က့ၤမး ခဲက့ၤကၤထီၣ်ဒီး လၢပိာ်မုၣ်အတၢ်လံ. နီၢ် ပဟဲတုၤလၢထံကျိပူၤလံ, နာ်က့န့ၣ် ပဃုယွၤဆၢတဘၣ်ဘၣ်, ပဃုယွၤဆၢတဘၣ်ဘၣ် ဟးဃုလဲၤလၢ်လဲၤလိာ်ဒၣ် တၢ်ဘှ့ၣ်န့ၣ် ဖိလိာ်ကျိနီၤ ဖိလိာ်ကျိ, ဒီးပဃုဝဲဒၣ် ယွၤဆၢခါအံၤတဘၣ်ဘၣ်န့ၣ် ပဘၣ်က့ၤခီလီလီၤအံၤ လံ, ယဆိကမိၣ်မ့ၢ်လဲၤလီၤဒံးဖဲအံၤဒုးကဘၣ်အိၣ်ဝဲ ယထံကျိပူၤအံၤ ဖးမံၤညါနီၤ, ထံကျိပူၤပစးယၤခိၣ်ဃု, အံၤထံကျိကၢၢ်ခိၣ်, ဒီး ယွၤဆၢပူၤလီၤ ဖိလိာ်ကျိလီၤဒီး တကျိဆံတံၢ်နီၤ ထံကျိကျိဒ်အံၤ, ဟဲလီၤဆဲးဝဲဒၣ်ဖိလိာ်ကျိ, ပန့ၣ် ပဃုတဘၣ်ဘၣ် ပက့ၤက့ၤလီၤ, အဝဲဒၣ် ပဃုထံကျိတဘၣ်ဘၣ်, ပဃုထံကျိတဘၣ်ဘၣ် အဃိသတးန့ၣ် ပက့ၤက့ၤလီၤ, လၢခံတဘျီမ့ၢ်ဟဲ ပကဟဲကွဲဒီး ပှၤလၢအထံၣ်ဝဲမးနီၤ, ပှၤဟဲဒိပျးသု, ယွၤဆၢပူၤန့ၣ် အတမုာ်ထဲထဲန့ၣ်ညါဘၣ် နာ်က့, အလီၤစဲးဝံၤစါမး, လီၤတဲာ်လၢထံကျိ ခဲပက့ၤက့ၤကဒါခံလၢ ပီၣ်လိၣ်ပူၤလီၤ, လၢယဘၣ်ဟးစိာ် ယဘၣ်ဟးစိာ်ယခီၣ်ဖံး, ခီၣ်ဖံးဘၣ်အဲၣ်လၢကၠီ, နီၢ် ပဟဲက့ၤထီၣ်တုၤလၢ, ဟဲက့ၤတုၤလၢဖဲလံ, ပက့ၤက့ၤထီၣ်ကဒါခံလီၤ, ဘၣ်မနုၤဃိလၢ တၢ်ပျီပူၤခဲအံၤန့ၣ် ဖးယံာ်ဖးထၢလံ အိၣ်လၢအနံၣ်လၢ အကထိလၢအကလးလံ, ဘၣ်မနုၤဃိလၢ သ့ၣ်တမဲထီၣ်ဘၣ်လဲၣ်နီၤ နဆိကမိၣ်စ့ၢ်ကီး, တၢ်ဆိကမိၣ်တဂၤဒီးကမ့ၢ်လီၤ, န ပှၤသးပှၢ်, ပှၤသူၣ်က့သးပှၢ်လၢအဃဲဝဲဒၣ် history background န့ၣ် ဆိကမိၣ်ကအိၣ်ကဲ, နဆိကမိၣ်လီၤတၢ်ခုၣ်ဒီးတၢ်ခုၣ်လီၤ, ကၠီဖိမဲထီၣ်ဝဲတကဲတခီလၢၤဘၣ်န့ၣ်, ပှၤတၢ်လီၤဘၣ်ကလံၤဆူၣ်ဘၣ်, သ့ၣ်မဲထီၣ်ခီတဆူၣ်ဘၣ်ကလံၤဟဲကၤဝံၤဒီး, သ့ၣ်ဟဲဒွးဝဲလၢ, မဲထီၣ်မုာ်ဘၣ်, မဲထီၣ်နာ်က့ကလံၤဟဲကၤဝံၤလီၤ, ဟဲခဲလီၤ မဲထီၣ်မုာ်ညီဘၣ် ပာ်လီၤပျီညါဘၣ်သး ဒီးမ့ၢ်ဒ်န့ၣ်, ဘၣ်မနုၤဃိလၢ တၢ်ပျီပူၤဒီး, မ့ၢ်ပျီဒီးပျီဒီဘ့ၣ်သ့ၣ်, သ့ၣ်ဟးမဲထီၣ်ကဒီးတကွဲးတကွဲးယါန့ၣ်, ဘၣ်မနုၤဃိလီၤ. ယကယၤဖးကီယၤခဲ တၢ်ဃၢမး, ကလံၤတဘၣ်န့ၣ်ဝဲဒၣ်, ကလံၤတဘၣ်အကျိၤဘၣ်ယါန့ၣ်, တခါဒုး တၢ်ပျီကယီဒုး အကျိၤကလံၤအကျိၤဒံး လၢတၢ်နုာ်တၢ်နုာ်လီၤ ပှၤသးပှၢ်န့ၣ် ဒီးဘၣ်မနုၤဃိသ့ၣ်မဲာ်ထီၣ်ဒ်လံနတခိၣ်တခိၣ်ခါလဲၣ်. ဟါ, မ့ၢ်ဒီးကျဲဘိအံၤဒီး ဘၣ်မနုၤဃိလဲၣ် နတဲစ့ၢ်ကီး, ဘၣ်မနုၤဃိသ့ၣ်ဘၣ်ဟးမဲာ်ထီၣ်ဒ်လံနတခိၣ်တခိၣ်တခိၣ်. တကျါန့ၣ် ဆိကမိၣ်သး အသးမီၢ်ခိၣ်တခံကဲကဲ, အလီၤမွဲသးကီတခံ ဒီးထံဖျိးနလဲၤတၢ်ခံနၤ, အံၤနီၤ, ကျဲဂီၤန့ၣ် ယဖးလီၤအအီညါ, သ့ၣ်န့ၣ်ဟးမဲာ်ထီၣ်လီၤတကဝီၤတကဝီၤလီၤ. မ့မ့ၢ်ဘၣ်လၢ လၢညါကဘီယူၤတ့ၢ်လီၤဒၣ်, လၢညါဖဲဝဲဒၣ် ဟီၣ်ခိၣ်ဒိးဆူလၢဘျီဖုၣ်ခီၣ်ဒီး ယပာ်ဒီးအမဲရကၤဒုးလိာ်သး, အဘျီ ကဘီယူၤဖးလီၤတၢ်ဘျီလၢ ကဘီယူၤကျိချံကျါန့ၣ် ပာ်ဒီး အဝဲဒၣ် ယမၤ nuclear တၢ် တၢ်အုၣ်တၢ်ကျၢၤ တၢ်စူၢ်တၢ်ပျၢ်ကျါန့ၣ်, လီၤသ့ၣ်ဖိအဖိသံယဲန့ၣ်, လီၤသ့ၣ်တီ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  ဒ်န့ၣ်တဖျၢၣ်တဖျၢၣ် ဖးဒိၣ်ညါဒီး လီၤသ့ၣ်တီလီၤပျီဝံၤ လီၤသ့ၣ်တီပျီဝံၤန့ၣ် ယဆိကမိၣ်သးမး မ့ၢ်ကတၢ်ကၠိဝဲန့ၣ်နချုးန့ၣ်နီၤ, မ့ၢ်ကၠိဝဲန့ၣ်ချုးန့ၣ်ကကၠီဒီလီၤ, ဝဲန့ၣ်ကကၠီဒီလီၤ ဘၣ်မနုၤဃိလဲၣ်န့ၣ်, ပှၤလၢသီသုးခိၣ်န့ၣ်, နချုးန့ၣ်ကကၠီဒီမ့ၢ်ကန့ၣ်, ခဲနံၣ်သးပှဲၤနံၣ်လဲၣ်, 199 နံၣ်, 199 နံၣ်, နန့ၣ် နဟံးန့ၣ် ဖုထိၣ်မဲပာ်သံဝဲ, လၢညါအံၤလဲၣ်, ဖုထိၣ်မဲပာ်လၢညါကျါ ပီတကိးဒီးဖးယံာ်, ကဲပျဲၢ် သီသုးခိၣ်န့ၣ်တၢ်လီၤကဲလီၤ, နမ့ၢ်လဲၤတုၤ သီသုးခိၣ်န့ၣ်တၢ်လီၤကဲလၢ်, ပတလဲၤတုၤဘၣ်နီတဘျီဘၣ် မိၢ်သးလဲၤဘၣ်က့ၤ, က့ၤနီၤဖးမံၤညါတခါအံၤ, ကစၢ်ယွၤတ့လီၤတၢ်န့ၣ် ဖးလီၤလးညါ, ဖးတ့ညါတၢ်, တၢ်ကျဲအံၤ ပဟဲကျဲမုၢ်ကၢၢ်တဘၣ်အီၤနီၤ, ပဟဲကျဲမုၢ်ကၢၢ်န့ၣ် ပဘၣ်ဟဲလၢအံၤဟီ, ဝဲပဟဲလၢတၢ်တြီလၢန့ၣ်တလူၢ်ဘျီ, ပဟဲပာ်တရံးဂီၤဖံ, ပာ်တရံးဖံတရံးဂီၤ လဲၤလိၤလၢဖံန့ၣ်, ဝဲပတၢ်တဘၣ်လဲၣ်, ပလဲၤလၢတိၤကျိခဲန့ၣ် ဘၣ်ဆိကမိၣ်သးအရံၣ်စၢၤလၢဂၤထံၣ် ဆိကမိၣ်သးကမ့ၢ်ဒ်သိးနတဲယွၤ, ယွၤခီၣ်တပျၢ်, ယွၤန့ၣ်က့ၤလီၤမူခိၣ် နတဲယွၤခီၣ်တပျၢ်တီယၤ, ယွၤန့ၣ်ခီၣ်တပျၢ်လီၤသးပှၤကယီၤရၤ, ယွၤအဝဲလီၤဒီး တၢ်ဘူၣ်တၢ်ဘျီထူတကျံၤတကျးတၢ်န့ၣ်မး, ထူတကျံၤလၢပှၤဒဲလီၤစုညါသးယါန့ၣ်မး, လၢဒဲလီၤဝဲန့ၣ် တၢ်ပျီတၢ်ဂိၤ, တၢ်ပျီတၢ်ဂိၤ, တၢ်ဒိၣ်ထူဒိၣ်ယွၤအဃိန့ၣ်, သ့ၣ်ဖိအဖိန့ၣ် တမဲထီၣ်တဆဲးန့ၣ် ကဘၣ်မ့ၢ်ကန့ၣ်ဟီနီၤ, နာ်က့, နတၢ်တဲတကွဲးမ့ၢ်ဒၣ် ခံခါခဲအံၤတၢ်ထံၣ်လီၤမ့ၢ်ဧါ, တၢ်ဆိကမိၣ်လီၤမး, နီၤ ပဟဲက့ၤထီၣ်တုၤလၢတၢ်ဒီခိၣ်လံ, တုၤလၢလၢဖဲမ့ၢ်ကန့ၣ်, ပူၤလၢတၢ်ဖီလာ်ခဲလီၤန့ၣ် တံကျိၤန့ၣ်, သံခိၣ်န့ၣ်အကဲလီၤ, ကစၢၢ်ထီဒိၣ်ကဲနီၤ, ပဟဲက့ၤလံ ပကက့ၤကဒါခံလၢပီၢ်လီၤပူၤလီၤ, ခဲန့ၣ်, ပဟဲက့ၤတိကဒီးတၢ်ကၠိမုၢ်ကဲတဖျၢၣ်ဃီလၢပဟဲဒိတၢ်ဂီၤမုၢ်ကဲ, လၢဖဲန့ၣ်, ပဟဲက့ၤလီၤလံ က့ၤလၢပီၢ်လီၤပူၤ, ပဟဲက့ၤတုၤလၢပီၢ်လီၤပူၤလံ, လၢန့ၣ်အံသးကၠိဖျါလံ, နီၤခဲန့ၣ် ပဟဲက့ၤတုၤလၢ ဝဲဒၣ်အံသးကၠိအကပၤ, အံသးကၠိအကပၤနီၤ ပဟဲက့ၤ, လၢန့ၣ်ဒိတကိးတၢ်ဂီၤ, ဒိတကိးတၢ်ဂီၤ အပိာ်ခွါဒီးအကးသးဆ့မုၢ်သူ, န့ၣ်ဒ်, ကးသးဆ့မုၢ်သူ လၢ နပိာ်မုၣ်ဘ့ၣ်နပိာ်ခွါ, ခွါ, မုၣ်ခွါ, မုၣ်ခွါ မုၣ်ခွါမး, လၢနပိာ်မုၣ်ဘ့ၣ်နပိာ်ခွါလဲၣ်, ယပိာ်မုၣ် ယပိာ်ခွါ, ပိာ်မုၣ်, လၢနီၤ, လၢယကတဲနၤ, လၢနံၤတဖျၢၣ်န့ၣ် အဝဲ, တၢ်တဖျၢၣ်န့ၣ် အကဲဝဲမုၢ်ဂ့ၤကၠိမး, မုၢ်ဂ့ၤကၠိ, ခဲန့ၣ်ကဟဲလၢအံသးကၠိဖျၢၣ်ဒီးအဒီခိၣ်လံ, ဟဲက့ၤဒိတၢ်ဂီၤလံ ပဒိတၢ်ဂီၤဝဲန့ၣ် ပကက့ၤလီၤ, တၢ်လီၢ်န့ၣ် ပကဒိ, ပျဲသု view န့ၣ် ဖးဂ့ၤညါနာ်က့လိၣ်လၢ ပ phone တဂ့ၤဘၣ်ဃီ လိၣ်လၢ phone တဂ့ၤဘၣ် ပ camera နာ်က့, ပ camera ဒီးတအိၣ်က့ၤဘၣ်အဃိသတးန့ၣ် ပကဒိပှဲၤလီၤ ပကမၤကတၢၢ်တၢ်မူဖဲလၢမးနီၤ.